Hello ဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November 13 သီ 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတနံၤညါအံၤန့ၣ်နီၤ အဝဲန့ၣ် တၢ်သးခုဖးဒိၣ်တခါလၢယဂီၢ်န့ၣ်နီၤ, ယဟ့ၣ်တူၢ်ဝဲဒၣ်ယဟံၣ်လၢခဲလၢာ်ခဲဆ့န့ၣ်တူၢ်လံနီၤ, ဒီးယပှ့ၤဟံၣ်န့ၣ်အိၣ်ဝဲဒၣ် 5 နံၣ်နီၤ, အဃိသတးန့ၣ် တနံၤညါအံၤန့ၣ်နီၤ, စ့လၢယဟံးလိာ်ဝဲဒၣ်တကလီၢ်ဘျဲၣ်န့ၣ်မ့ၢ်နီၤ, ယဟ့ၣ်တူၢ်ဝဲဒၣ်လၢအဝဲန့ၣ်လါ October အပူၤလံနီၤ, အဃိသတးန့ၣ် ယသးခုဒိၣ်မးနီၤ, ဘၣ်မနုၤဃိလဲၣ် ဟံၣ်လဲန့ၣ်မ့ၢ်နီၤ, ပပှ့ၤဟံၣ်န့ၣ်နီၤ ပဟံးလိာ်စ့လၢအကလီၢ်န့ၣ် ပဘၣ်ဟ့ၣ်ဒၣ်အအ့ၣ်မ့ၢ်ဧါနီၤ, ဒီးနမ့ၢ်က့ၤကွၢ်က့ၤန့ၣ်နီၤ, စ့အအ့ၣ်သ့ၣ်တဖၣ်န့ၣ် နဟ့ၣ်ဟံၣ်လဲတလါတလါန့ၣ် စ့အအ့ၣ်န့ၣ် ဒီတဝၢ်ညါနီၤ, အဃိသတးန့ၣ် စ့လၢအမိၢ်ပှၢ်လၢအလဲၤဝဲဒၣ်လၢ principal နီၤ, ပှၤကိးလၢ principal လၢစ့မိၢ်ပှၢ်လၢနဟံးလိာ်န့ၣ် လဲၤဝဲဒၣ်တစဲးဖိလီၤနီၤ, လၢတၢ်န့ၣ်အဃိန့ၣ်နီၤ, ဟံၣ်တဖျၢၣ်န့ၣ် ညီနုၢ်နပှ့ၤန့ၣ်နီၤ ပှၤပာ်န့ၢ်နၤလၢအနံၣ် 30 တၢ်အိၣ်နဘၣ်လီၤတူၢ်ဧါ, နမ့ၢ်ဆိကမိၣ်ကွၢ် နမ့ၢ်ပှ့ၤဒၣ်ဟံၣ်တဖျၢၣ်ခံကလီၢ်န့ၣ်နီၤ, အနံၣ် 30 တီၢ်ပူၤန့ၣ်နလီၤန့ၣ်နီၤ, ဟံၣ်တဖျၢၣ်န့ၣ်နီၤ ကဲထီၣ်ဝဲဒၣ်လၢနီၤ 4 ကလီၢ်ညါနီၤ, အဃိသတးန့ၣ်နီၤ နလီၤမ့ၢ်တူၢ်ချ့န့ၣ်နီၤ, စံးတၢ်န့ၣ်နီၤ နလီၤမ့ၢ်တူၢ်ချ့န့ၣ်နီၤ ပကတဲဒ်လဲၣ်, နစ့န့ၣ် safe မ့ၢ်နီၤ, မ့တမ့ၢ်ဘၣ်န့ၣ် နဟံၣ်တဖျၢၣ်န့ၣ် ထဲလီၤလၢ အပှ့ၤန့ၣ်နီၤ နလီၤဃုာ်ဒီးအအ့ၣ်န့ၣ်မ့ၢ်နီၤ, ဒိၣ်ထီၣ်ဝဲဒၣ်ဒီဝၢ်ညါနီၤ, အဃိသတးန့ၣ် ပှၤနီၤသံကွၢ်ယၤလၢနီၤ ယဘၣ်ဟ့ၣ်တူၢ်ဝဲဒၣ်ယဟံၣ်လဲချ့ချ့ဒ်လဲၣ်နီၤ, နဟံၣ်လဲန့ၣ်နီၤ နဟ့ၣ်တူၢ်ဝဲဒၣ်သ့, နမ့ၢ်အဲၣ်ဒိးဟ့ၣ်တူၢ်ချ့ချ့န့ၣ် နဟ့ၣ်တူၢ်သ့လီၤနီၤ, သ့တမံၤန့ၣ်နီၤ ကိးလါဒဲ နမ့ၢ်အဲၣ်ဒိးဟ့ၣ်အါထီၣ်ဝဲဒၣ် principal နီၤ, စ့အမိၢ်ပှၢ်န့ၣ် နဟ့ၣ်အါထီၣ်သ့နီၤ, နကိးဝဲဒၣ် phone လၢ loan company မ့တမ့ၢ် အဝဲန့ၣ် company လၢနဟ့ၣ်ဝဲဒၣ်စ့ကိးလါဒဲ နတဲအီၤလၢနီၤ တလါညါအံၤန့ၣ် ယအဲၣ်ဒိး တလါကိးမုၢ်လါဒဲန့ၣ် ယအဲၣ်ဒိးဟ့ၣ်အါထီၣ်ဝဲဒၣ်နီၤ စ့အမိၢ်ပှၢ်နီၤ principal ပှဲၤအံၤပှဲၤအံၤ အဝဲသ့ၣ်မၤန့ၢ်နၤသ့, မ့တမ့ၢ်ဟီဒ်န့ၣ်နီၤ နပှ့ၤဟံၣ်အီၤန့ၣ်န့ၣ် နဆဲးကွၢ်ဝဲဒၣ်နဟံၣ်အ equity မ့ၢ်ထီၣ်နီၤ, equity စံးတၢ်န့ၣ်နီၤ ဟံၣ်အလုၢ်အပှ့ၤနီၤ, အဒိနပှ့ၤဟံၣ်ခါန့ၣ် ဟံၣ်ဖျၢၣ်န့ၣ် နပှ့ၤခံကလီၢ်လီၤနီၤ, နာ်က့နအိၣ်န့ၢ်ဝဲဒၣ် 2 နံၣ် 3 နံၣ်အီၤန့ၣ် နတၢ်အပှ့ၤထီၣ်လံမ့ၢ်နီၤ, market န့ၣ်မ့ၢ်အပှ့ၤထီၣ်လံ, ဒ်န့ၣ်အီၤဒ်န့ၣ်နီၤ နမၤဒၣ် refinance နီၤ, စံးတၢ်န့ၣ် နဟံးလိာ်က့ၤဝဲဒၣ်စ့ လၢကလီၤတူၢ်ဝဲဒၣ်နီၤ ဟံၣ်တခါန့ၣ်အပှ့ၤနီၤ, ဒီးအအ့ၣ်န့ၣ်စှၤလီၤမ့ၢ်နီၤ, နမ့ၢ်ဟံးလိာ်ဝဲဒၣ်စ့အသီတဘျီန့ၣ်မ့ၢ်နီၤ, ဒီး နဟ့ၣ်တူၢ်ဝဲဒၣ်ဒ်န့ၣ်သ့နီၤ, မ့တမ့ၢ်ဒီးနီၤ တနံၤတနံၤနစူးပာ်စ့ နံၣ်ကတၢၢ်အီၤဒ်န့ၣ်နီၤ နကိးဝဲသ့ၣ် နတဲတနံၣ်ညါအံၤန့ၣ် ယကဟ့ၣ်ဝဲဒၣ်လၢယ principal န့ၣ်တကလးနီၤ ဒ်ပှၤန့ၣ်မ့ၢ်နီၤ, အဃိသတးန့ၣ် လၢယပှ့ၤဟံၣ်ခါန့ၣ် ယသကိးမုၣ်လၢအပှ့ၤပာ်စၢၤဟံၣ်နီၤ လၢအကဲ Spain န့ၣ် အဟံၣ်အိၣ်လွံၢ်ဖျၢၣ်ယဲၢ်ဖျၢၣ်ညါညါဘီဘီလီၤနီၤ, လီၤဒ်န့ၣ် အတဲယၤမ့ၢ်နီၤ နပှ့ၤဟံၣ်အခီၣ်ထံးတဖျၢၣ်န့ၣ်နီၤ ပှ့ၤလၢအပှ့ၤဖဲအကြၢးကီၢ်လီၤ တဘၣ်ပှ့ၤလၢအပှ့ၤဒိၣ်တဂ့ၤနီၤ, ပှ့ၤလၢအကြၢးကီၢ် မ့ၢ်ဝံၤန့ၣ်နီၤ လီၤတူၢ်နီၤ အိၣ်ခါန့ၣ်ကတဲာ်ကတီၤနီၤ မ့ၢ်ဝံၤန့ၣ် လီၤတူၢ်ဝံၤအပှ့ၤဘၣ်န့ၣ် နပှ့ၤလၢအဂ့ၤထီၣ်နီၤ မ့တမ့ၢ် နပှ့ၤဟံၣ်အသီတဖျၢၣ်သီတဖျၢၣ်ဒ်န့ၣ်နီၤ, အဃိသတးန့ၣ် ခဲအံၤနထံၣ်ဒၣ် အနီၢ်ကီၢ်န့ၣ် ယဝီတခါအံၤန့ၣ် ယဖူဝဲဒၣ်လၢ purple နီၤ, ခဲအံၤန့ၣ် ယဖူက့ၤဝဲဒၣ်လၢ အလွဲၢ်တခါန့ၣ် အကဲဒၣ် Snow White မ့ၢ်နီၤ, နကွၢ်ဒ်န့ၣ် အဝါလီၤနီၤ, နာ်က့ နမ့ၢ်ကွၢ်ထံၣ်န့ၣ် အဝါဒီးအဲၣ်ဒိးလါတစဲးဖိစဲးဖိနီၤ, အဂ့ၤဒိၣ်မးဒီး ယကဖူဝဲဒီဖျၢၣ်နီၤ, မၤဘၣ်က့ၤသ့ၣ်မတၤသ့ၣ်မ့ၢ်နီၤ, အဃိသတးန့ၣ်နီၤ အဝဲအံၤန့ၣ် ပဝဲပှၤကညီဖိသ့ၣ်တဖၣ်န့ၣ်နီၤ ပမ့ၢ်ဘၣ်တဲန့ၣ်မ့ၢ်နီၤ ပမၤဖးဂ့ၤညါထံၣ်ပှၤကညီဖိဟဲအိၣ်အါ ဖဲအံၤန့ၣ်နီၤ အါတက့ၢ်ပှ့ၤဟံၣ်ပှ့ၤဃီသ့ၣ်နီၤ အိၣ်မူမူးမူးနီၢ်နီၢ်မ့ၢ်နီၤ, ပှၤလၢအတအိၣ်မူတမူးတနီၢ်အိၣ်တနီၤနာ်က့ ကလုာ်ခဲလၢာ်အကျါလီၤနာ်က့ ပမ့ၢ်ကွၢ်ပှၤကညီဖိန့ၣ်နီၤ ပမၤဝဲဒၣ်ဂ့ၤဒိၣ်မးနီၤ, ပဟဲတုၤအမဲရကၤန့ၣ်နီၤ အိၣ်အနံၣ်လၢစှၤန့ၣ်ဒံးအထံဒံးလီၤ ဘၣ်ဆၣ်ဒီးပပှ့ၤဟံၣ်ပှ့ၤဃီသ့ၣ်မတၤသ့ၣ်မ့ၢ်နီၤ, အဃိန့ၣ် ဆၢမုၢ်လၢ်လၢနီၤ ပှၤဒီပုၢ်ဝဲၢ်လၢအဂၤသ့ၣ်တဖၣ်လၢ အပှ့ၤဟံၣ်ဝံၤလံသ့ၣ်တဖၣ်စ့ၢ်ကီးနီၤ ကလီၤတူာ်ဘၣ်စ့ၢ်ကီးအဟံၣ်အဃီပှ့ၤချ့ချ့ဒီး မ့မ့ၢ်ဒီပုၢ်ဝဲၢ်လၢတပှ့ၤဒံးဘၣ်စ့ၢ်ကီးနီၤ ဒ်သိးကပှ့ၤဟံၣ်ခါဆူညါမ့ၢ်နီၤ, အဝဲန့ၣ် ဟံၣ်ဃီန့ၣ်မ့ၢ်တၢ်ရ့ဒိၣ်ကတၢၢ်လီၤနီၤ, ရ့ဒိၣ်ကတၢၢ်လီၤနီၤ, တဘၣ်ပှ့ၤကါကိးမုၢ်နံၤဒဲးတဂ့ၤနီၤ, ယထံၣ်ဒၣ်ပှၤတနီၤန့ၣ် ပှ့ၤကါကိးမုၢ်နံၤဒဲး, တၢ်လၢကါန့ၣ် အပှ့ၤတအါထီၣ်န့ၢ်နၤဘၣ်နီၤ, နဒိးဘၣ်န့ၣ်န့ၣ် အပှ့ၤန့ၣ်စှၤလီၤလီၤနီၤ, အဃိသတးန့ၣ် တၢ်လၢမ့ၢ်တမၤအါထီၣ်လုၢ်ပှ့ၤန့ၣ် တလိၣ်မၤဃုာ်ဘၣ်, ကါန့ၣ်ပလိၣ်ဘၣ်, သိလ့ၣ်ပလိၣ်ဘၣ် နာ်က့သ့ၣ် ပှ့ၤလီၤလၢ ပလဲၤဒၣ်က့ၤတၢ်အဂီၢ်လီၤနီၤ, ဘျီဒ်န့ၣ်နီၤ တလိၣ်ပှ့ၤကါကိးမုၢ်နံၤဒဲး ကိးမုၢ်နံၤဒဲးဘၣ်, န insurance သ့ၣ်မနုၤမတၤသ့ၣ်နီၤ, နစ့ဆိခီလီၤလီၤနီၤ, စူးပာ်နစ့နီၤ, ပှ့ၤလၢဟံၣ်နီၤ, တၢ်လၢဟံၣ်န့ၣ် နအိၣ်သ့, နလုၢ်ထံလၢကါဝံၤသ့ဧါတသ့ဘၣ်နီၤ, နအ့ၣ်ဆါလၢကါဝံၤသ့ဧါတသ့ဘၣ်နီၤ, လၢညါခီၣ်ထံးဂၤန့ၣ်နီၤ ပထီၣ်ပှၤသီသီဂၤန့ၣ်နီၤ, ယဝၤန့ၣ်သးလီကါလၢအဂ့ၤဒ်အံၤဒ်ဘၣ် ယတဲအီၤ, နကပှ့ၤကါတခိၣ်န့ၣ် 3 ကလး 4 ကလး နအ့ၣ်ဆါလၢအပူၤသ့ဧါ, နလုၢ်ထံလၢအပူၤသ့ဧါနီၤ, သၢခံသၢန့ၣ် နဖီအီၣ်မ့ၤလၢအပူၤသ့ဧါ, တသ့ဘၣ်, မ့ၢ်တသ့ဘၣ်န့ၣ် တလိၣ်ပှ့ၤဘၣ်, ပှ့ၤကါလၢပဒိးသ့အစဲးဂ့ၤန့ၣ်ဘၣ်လံနီၤ, ပကဘၣ်ပှ့ၤလၢဟံၣ်နီၤ, အဝဲတၢ်ရ့ဒိၣ်ကတၢၢ်မ့ၢ်နီၤ, နလီၤနဟံၣ်လၢပှ့ၤမ့ၢ်တူၢ်အီၤဒ်န့ၣ်နီၤ နသးခုလီၤဖးဒိၣ်, အိၣ်လီၤနဘၣ်လီၤမ့ၣ်အူလဲထံလဲ အဝဲန့ၣ် insurance သ့ၣ်ဒီးဟ့ၣ်ဝဲဒၣ် tax သ့ၣ်လီၤနီၤ. နတကဲထီၣ် homeless လၢၤဘၣ်. အဃိသတးန့ၣ် အဝဲန့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဒၣ်ဒီပုၢ်ဝဲၢ်သ့ၣ်တဖၣ်မ့ၢ်နီၤ. နဟံၣ်မ့ၢ်အိၣ်အီၤန့ၣ် လၢခံမးန့ၣ် ဆိကမိၣ်ဂ့ၤလၢပှ့ၤကါမ့ၢ်နီၤ. တၢ်လၢကါသ့ၣ်မတၤသ့ၣ်န့ၣ် ကဘၣ်မ့ၢ်ဝဲဒၣ်ဒ်သိး ကါန့ၣ် အရ့ဒိၣ်မ့ၢ်နီၤ. နာ်က့အဲၣ်ဒိးစဲးကါလၢအဂ့ၤလၢနအဲၣ်ဒိးကွၢ်သ့ၣ် ပအဲၣ်ဒိးကွၢ်ကိးဂၤဒဲးလီၤ. ယၤနာ်က့အဲၣ်ဒိးကွၢ်လီၤ. နာ်က့သ့ၣ် တၢ်ဒ်န့ၣ်န့ၣ် ဘၣ်မ့ၢ်လၢနစ့သ့ၣ် အိၣ်ပိၣ်တလၢဒ်န့ၣ်ဘၣ် နပှ့ၤလီၤမ့ၢ်နီၤ. အဃိသတးန့ၣ် နပှ့ၤဟံၣ်မ့ၢ်ဝံၤဒီး နပှ့ၤကါလၢနကကွၢ်အဂီၢ်သ့လီၤနီၤ. Okay နီၤ. ဒီးတဘျီတခီၣ်န့ၣ် ပှၤမၤဝဲဒၣ်တၢ်ပြၢန့ၣ် ဆိကမိၣ်ပှၤဟ့ၣ်ခိၣ်ဖးတဘၣ်ဘၣ်. ယထံၣ်န့ၢ်ဝဲဒၣ်လၢ Facebook ပှၤဟ့ၣ်ခိၣ်ဖးလၢနီၤ ပှၤသူအီၤသ့နီၤ. အဃိန့ၣ် ယကပျးသု လၢခံန့ၣ် သုမ့ၢ်မၤတၢ်ပြၢန့ၣ်နီၤ ဟ့ၣ်ဝဲဒၣ်ခိၣ်ဖးလၢပှၤအီၣ်သ့နီၤ. အဘျးလီၤန့ၣ် ထိၣ်ဒ့ၣ်လၢအကိာ်ဘိလိၤ. လၢန့ၣ် ခိၣ်ဖးတၢန့ၣ် ထိၣ်ဒ့ၣ်ဖးဒိၣ်ကတၢၢ်တဘ့ၣ်န့ၣ် ခိၣ်ဖးခံ မၤဆံၣ်လီၤတစဲးနီၤ. ခိၣ်ဖးသၢနီၤ ထိၣ်ဒ့ၣ်ဝဲဆံးဆံးဖိနီၤ. ဒီးယဆိကမိၣ်သးလၢမူခိၣ်ဘီမုၢ်န့ၣ်ယါနီၤ, မ့မ့ၢ်အဃီဖးထီတဘိန့ၣ်နီၤ, ပှၤလၢအထီၣ်ဝဲဒၣ်လၢမူခိၣ်ဘီမုၢ်လၢဃီန့ၣ် ကတုၢ်န့ၣ်အိၣ်တဂၤနီၤ, ယထံၣ်လၢ YouTube ကပျးန့ၢ်သု YouTube မး Facebook ပှၤတဂၤန့ၣ် အထီၣ်ပသံဝဲတၢ်တဘိန့ၣ် တၢ်မနုၤမးတပာ်ဘၣ်ဒီး ဃီတထူၣ်န့ၣ် ဖးဘျၢညါနီၤ, အတဲဝဲဒၣ်ကဲပှၤ Jamaica ဟီ ယဆိကမိၣ်သးဃီမ့ၢ်အိၣ်ဝဲဒၣ်လဲၤထီၣ်တီတီလၢတုၤလၢတဲမူခိၣ်န့ၣ်ယါ ပှၤတဂၤအံၤထီၣ်ဝဲကန့ၢ်ဃာ် တုၤလၢကတၢၢ်ညါန့ၣ် အမၤအိၣ်အကွံာ်လီၤဝဲ, အတလဲၤကၠီၤဒီးဃဲၤအီၤ, ယဆိကမိၣ်သးဃီသးန့ၣ်ယါ နဒဲးလီၤကီရၢ်ယါ, အဝဲမၤကွံာ်လီၤဝဲဒ်ဟီဒီး ပှၤတဂၤအံၤ အိၣ်လၢအဖီလာ်ဒီး ဘၣ်ခိၣ်သဃ့ဒံး, ထံၣ်ဒီးမုၢ်လါဆါအီၤ, ခီအဝဲန့ၣ်ကွၢ်ဘၣ်စဲးပှၤတဂၤန့ၣ် ထံၣ်လီၤယဲ အဝဲန့ၣ် ကထီထီၣ်ဆါစ့တစဲး က့ၤစံၣ်လီၤကဒါက့ၤဝဲန့ၣ် ပှၤထီၣ်ဃီသၣ်သ့ၣ်မတၤသ့ၣ် ထံၣ်လၢပှၤမၤဒီးဃီတနီၤ ပှၤကၢဒီးပှၤခီၣ်တနီၤ မတၤဒ်တနီၤ မ့ၢ်ပှၤတဂၤအံၤဒ်ထီၣ်ဝဲဒၣ်လူတကျူကန့ၣ်လီၤဒီး Okay ဒီးခဲခဲအံၤန့ၣ်နီၤ ပမ့ၢ်ကွၢ်ဒၣ်လၢအမဲရကၤနီၤ တၢ်လၢအမဲရကၤန့ၣ်နီၤ တၢ်အိၣ်ဝဲဒၣ်အါမံၤအါကလုာ်လီၤနီၤ. နထံၣ်ပှၤပိာ်ခွါအဲၣ်ဒိးကဲထီၣ်လၢပှၤပိာ်မုၣ်နီၤ နကွၢ်စးကၤထီၣ်ဒီးပှၤပိာ်မုၣ်ဆ့ကၤနီၤ ဒီး ပသ့ၣ်ညါနီၤ ပှၤတနီၤနီၤန့ၣ် အိၣ်ဖျဲၣ်န့ၣ် အကဲဝဲဒၣ် အိၣ်ဖျဲၣ်ဒ်သိးအဆီနမၤတသ့ဘၣ်မ့ၢ်ဧါ. နာ်က့သ့ၣ်တၢ်ခါအံၤန့ၣ် လီၤဂာ်ဒ်သိး glorify မ့ၢ်နီၤ အဲၣ်ဒိးစံးတၢ်န့ၣ်နီၤ မၤပာ်လၤပာ်ကပီၤဝဲနီၤ. ဒီးတၢ်လၢပကဲပှၤဟီၣ်ခိၣ်ဖိန့ၣ် န့ဆၢၣ်န့ၣ်နီၤ တၢ်လၢန့ဆၢၣ်န့ၣ်နီၤ ပိာ်မုၣ်ပိာ်ခွါလီၤနီၤ. အဃိသတးန့ၣ် ပကဘၣ်လူၤပိာ်မၤထွဲန့ဆၢၣ်လီၤနီၤ. တၢ်လၢအမ့ၢ်တလၢခၢအီၤဒ်န့ၣ် တဂ့ၤလၢၤဘၣ်နီၤ. နဆိကမိၣ်စးဝါနီၤ အဝဲန့ၣ် ပှၤပိာ်ခွါသ့ၣ်တဖၣ်သးလီၤပိာ်မုၣ်က့ၤလဲၤလဲၤန့ၣ် ဃုဝၤကဘၣ်လၢၤ ဃုဝၤမ့ၢ်တဘၣ်လၢၤ တ့ဖိမ့ၢ်သ့လၢၤန့ၣ် ပာ်ဒိၣ်အၤဘြၤဟၣ်အဖိအလံၤကအါထီၣ်လၢၤဂီၤက့ၤဧါနီၤ. ဒီးပှၤတဂၤအံၤန့ၣ်နီၤ အဝဲအမံၤမ့ၢ်ဒၣ် Lil Nas X နီၤ ပှၤတဂၤအမံၤတမံၤတပာ်ဘၣ်ယၤဒီး အဝဲအမံၤဒိၣ်လၢ အဝဲန့ၣ်သးဝံၣ်တၢ်မံၤဒိၣ်က့မ့ၢ်နီၤ. ဒီးတဘျီန့ၣ် အဝဲထုးထီၣ်ဝဲဒၣ် copy လၢအကိးဝဲဒၣ်လၢ devil နီၤ အဝဲန့ၣ် devil shoes တခါအံၤနီၤ copy လၢအကဲဝဲဒၣ် ပကတဲတၢ်လၢမုၣ်ကီၤလံၢ် copy တခါအံၤနီၤ. ဒီး အကဲဝဲဒၣ် design န့ၣ်အီၤဒ်န့ၣ် လီၤဂာ်ဝဲဒၣ်ဒ်သိး Nike အ design အဃိန့ၣ် Nike အီၤဒ်န့ၣ် လိာ်ကွီၢ်ဝဲဒၣ်အီၤဒီး စံၣ်ညီၣ်ကွီၢ်အီၤဒ်န့ၣ် ပတုာ်ဝဲဒၣ်အဝဲအ shoe brands တခါအံၤနီၤ. ဒီးအဝဲန့ၣ် တၢ်သးဝံၣ်လၢအဝဲထုးထီၣ်သ့ၣ်မတၤသ့ၣ်န့ၣ် အသယုၢ်စီၣ်သ့ၣ်န့ၣ်နီၤ ကွၢ်န့ၣ်လီၤဂာ်ဒ်သိးမုၣ်ကီၤလံၢ်သပှၢ်တၢၢ်လီၤနီၤ. အဃိန့ၣ် ယကပျးဝဲဒၣ်သုစဲးဖိနီၤ လၢအဝဲ ဒီးခဲခဲအံၤန့ၣ်နီၤ ပကကွၢ်ကဒီးလၢနီၤ အဝဲန့ၣ် သုတထံၣ်ဘူးဝဲဒၣ်လၢ ပှၤ အဝဲန့ၣ် ကီၤလၤသူဂဲၤဒိဘၣ်နီၤ ပှၤကီၤလၤသူဂဲၤဒိအိၣ်နီၤ. ဝံမုၢ်ကလၢအဝဲန့ၣ် တယုၢ်လၢယပျးန့ၢ်သုန့ၣ်ယါ အဝဲအခိၣ်တီန့ၣ်ကဲဝဲဒၣ်လၢ oh sorry အခိၣ်တီန့ၣ်ကဲဝဲဒၣ်လၢ Call Me by Your Name နီၤ. နကွၢ်လၢ YouTube သ့ၣ်မတၤသ့ၣ်န့ၣ် အိၣ်ခဲလၢာ်လီၤ Call Me by Your Name. ဝဲန့ၣ်အသးဝံၣ်တအိၣ်ခိၣ်လီၤမ့ၢ်ဧါ. Okay တခါန့ၣ်နီၤ, နမ့ၢ်ကွၢ်ဝဲဒၣ်နီၤ လၢကီၢ်အမဲရကၤတၢ်သိၣ်တၢ်သီတၢ်ဘျၢန့ၣ်နီၤ, ပှၤမ့ၢ်မၤသံတၢ်တဂၤန့ၣ်နီၤ နမ့ၢ်ဆီၣ်ထွဲအီၤမ့ၢ်ဂ့ၤနီၤ, နမ့ၢ်ပာ်ဃုာ်လၢ နမ့ၢ်ကူၣ်ထီၣ်ဖးလီၤတၢ်ပာ်ဃုာ်န့ၣ်နီၤ, တၢ်လိာ်ကွီၢ်စ့ၢ်ကီးနၤလၢအဝဲန့ၣ်တၢ်မၤသံအမူစ့ၢ်ကီးလီၤနီၤ. အဃိသတးန့ၣ် နမ့ၢ်ကွၢ်ဒၣ်လၢကီၢ်ပယီၤန့ၣ်နီၤ, လၢအဝဲန့ၣ် 2010 အဝဲန့ၣ်လၢ 2007 ဖဲန့ၣ်နီၤ, ပယီၤသုးမီၤစိရိၤသ့ၣ်တဖၣ်န့ၣ် မၤအၢမၤနးဝဲဒၣ်ပှၤ Rohingya သ့ၣ်တဖၣ် မၤသံမၤဝီဝဲဒၣ်နီၤ, လၢအကဲဒၣ် genocide နီၤ, လူမျိုးတုံးသတ်ဖြတ်ရေးနီၤ. ဖဲန့ၣ်ဝံၤအလီၢ်ခံန့ၣ်နီၤ တၢ်လိာ်ကွီၢ်ဝဲဒၣ် အဝဲန့ၣ်ကီၢ်ပယီၤနီၤ, ပယီၤသုးမီၤစိရိၤနီၤ, ဖဲန့ၣ်အခါန့ၣ်နီၤ အောင်ဆန်းစုကြည် အနီၢ်ကစၢ်ဒီးဝဲလဲၤဝဲဒၣ်လၢ ICJ လၢကတူၢ်ကွီၢ်စၢၤဝဲဒၣ်နီၤ ပယီၤသုးမီၤစိရိၤသ့ၣ်တဖၣ်အံၤနီၤ, ဒီးလၢအဝဲဟဲက့ၤဝဲန့ၣ်နီၤ ပှၤကမျၢၢ်ဒၣ်ဝဲန့ၣ်နီၤ, ပှၤကမျၢၢ်ဒၣ်ဝဲလၢဝ့ၢ်တကူၣ်မ့ၢ်ဂ့ၤနီၤ, လၢ နေပြည်တော် မ့ၢ်ဂ့ၤ မန္တလေး သ့ၣ်တဖၣ်မ့ၢ်ဂ့ၤနီၤ, တူၢ်လိာ်ခီၣ်ဆၢဝဲဒၣ်အီၤနီၤ, တူၢ်လိာ်ခီၣ်ဆၢဝဲဒၣ်အီၤ ဒီဒူၣ်ဒီထၢနီၤ လၢအကထိသ့ၣ်တဖၣ်နီၤ. အဃိသတးန့ၣ် နမ့ၢ်ဘၣ်ဆိကမိၣ်န့ၣ်နီၤ, တမ့ၢ်ထဲလီၤလၢပယီၤသုးမီၤစိရိၤသ့ၣ်တဖၣ်အံၤ မ့ၢ်ပှၤအၢပှၤသီဒီးပှၤမၤသံတၢ်ဘၣ်နီၤ. အောင်ဆန်းစုကြည် စ့ၢ်ကီးနီၤ, ပှၤပယီၤကတဲဒၣ်လၢကလဲၣ်နီၤ အလိၤတူာ်မ့ၢ်နီၤ, တၢ်ဘၣ်မနုၤဃိလဲၣ်နီၤ အဝဲအသးလီၤပလိာ်ဝဲမ့ၢ်ဧါနီၤ, တၢ်မၤသံမၤဝီနီၤ, တၢ်ဆူမဲာ်ကဲၤမဲာ်နီၤ, ပှၤသံညါလၢအကလီၢ်ညါနီၤ, ဒီးပှၤသးပှၢ်သ့ၣ် ပှၤဖိသၣ်သ့ၣ် ပှၤမၤတရီတပါ ပှၤမၤသံညါကဲဆးဖိကီၢ်ဖိန့ၣ် အဝဲဒၣ်ဝဲနီၤ လဲၤဆၢထၢၣ်လၢအဝဲန့ၣ် ဟီၣ်ခိၣ်ဒီဘ့ၣ်နီၤ, ကွၢ်ဘျီအမဲာ်ညါဒီးအဝဲန့ၣ် တူၢ်ကွီၢ်စၢၤဝဲန့ၣ်နီၤ, အခီပညီန့ၣ်ကဲဒၣ်လၢအဝဲန့ၣ်အလိၤတူာ်အလိၤပာ်လီၤမ့ၢ်နီၤ. အဃိသတးန့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်နီၤ ကီၢ်ပယီၤအဝဲန့ၣ်နီၤ, ဘၣ်ဃးလၢထံရူၢ်ကီၢ်သဲးန့ၣ်နီၤ, တမ့ၢ်ထဲလၢပယီၤသုးမီၤစိရိၤသ့ၣ်တဖၣ်ဘၣ်နီၤ, ပယီၤကလုာ်ဒူၣ်သ့ၣ်တဖၣ်ဒိၣ်စိဝဲဒၣ်ထီဘိလီၤနီၤ. အဝဲသ့ၣ်တဖၣ်မ့ၢ်မၤသံမၤဝီတၢ်နီၤ, မ့ၢ်မၤအၢမၤနးတၢ်န့ၣ်နီၤ, လီၤဂာ်လၢနီၤ အဖိးသဲစးလီၤနီၤ. မ့မ့ၢ်ပှၤဂၤန့ၣ်နီၤ, ပှၤတမၤသံမၤဝီတၢ်ဘၣ်နီၤ, ဒၣ်လဲာ်န့ၣ်နီၤ အဝဲသ့ၣ်ဖီၣ်ဒၢနုာ်လၢဃိာ်ပူၤနီၤ, အဘူးကတၢၢ်နီၤ, မဟါကတနံၤ အဝဲသ့ၣ်စံၣ်ညီၣ်လီၤဝဲဒၣ်နီၤ Danny Fenster လၢအကဲဝဲဒၣ်နီၤ အမဲရကၤ journalist ဒၣ်ဝဲန့ၣ်နီၤ, အဝဲန့ၣ် 11 နံၣ်ညါလၢဃိာ်ပူၤနီၤ, အဝဲန့ၣ်လၢအကွဲးတၢ်ကစီၣ်လၢအမ့ၢ်တီဖီခိၣ်လီၤနီၤ. ဒီးကလုာ်ဒူၣ်အဂၤသ့ၣ်တဖၣ်လၢကီၢ်ပယီၤပူၤသ့ၣ်တဖၣ်စ့ၢ်ကီး အဝဲသ့ၣ်န့ၣ်နီၤ, ပယီၤကလုာ်ဒူၣ်ဒိၣ်စိဒၣ်ဝဲ brainwash အဝဲသ့ၣ်နီၤ ဖးယံာ်လံနီၤ. နကွၢ်ပအိၣ်ကလုာ် ပှၤကညီကလုာ်လၢအဆီၣ်ထွဲဒၣ် အောင်ဆန်းစုကြည် သ့ၣ်ဒီးပယီၤသုးမီၤစိရိၤသ့ၣ်အိၣ်အါမးနီၤ. နမ့ၢ်ကွၢ်ဝဲဒၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ အလီၤရၢၢ်ဒိၣ်မးနီၤ. ဒီးအဂၤတခါန့ၣ် ဖဲလၢ NLD ပၢတၢ်ခါန့ၣ် အဝဲသ့ၣ်အဲၣ်ဒိးရၤလီၤဝဲဒၣ် ပယီၤကလုာ်ဒူၣ်ဒိၣ်စိနီၤ, အဲၣ်ဒိးရၤလီၤဝဲဒၣ် ပယီၤကလုာ်ဒူၣ်ဒိၣ်စိသနူနီၤ, အဲၣ်ဒိးမၤအါထီၣ်ဝဲဒၣ်နီၤ ထီဘိလီၤနီၤ. လၢအဝဲန့ၣ် ကီၢ်စဲၣ်သ့ၣ်တဖၣ်နီၤ, ကရံၣ်နံၣ်မ့ၢ်ဂ့ၤ လၢပှၤကညီကီၢ်စဲၣ်မ့ၢ်လဲၤပာ်လီၤဝဲဒၣ်နီၤ အောင်ဆန်းနီၤ, ဗိုလ်ချုပ်အောင်ဆန်းနီၤ, အဂီၤခိၣ်သၣ်ဃံ ပတဲတၢ်လဲၣ် အရုပ်တုသ့ၣ်တဖၣ်နီၤ, ဒီးပှၤတတူၢ်လိာ်ဘၣ်နီၤ, ပှၤတတူၢ်လိာ်ဘၣ်ဒီးပှၤထီဒါနီၤ န့ၣ် အဝဲသ့ၣ်ဖီၣ်ဝဲဒၣ်ပှၤနီၤ, ဒီးအဝဲအံၤန့ၣ်ကဲဒၣ်လၢ လွိုင်ကော်နီၤ, ဖီၣ်ဝဲဒၣ်သးစၢ်တဂၤနီၤ, လၢအဆန္ဒပြနီၤ, လၢအ protest ဝဲဒၣ်နီၤ, အောင်ဆန်းရုပ်တုလၢပှၤလဲၤသူၣ်လီၤ, ဖဲန့ၣ်အခါန့ၣ် ပလံးသ့ၣ်တဖၣ်န့ၣ်ဖီၣ်နီၤ, ဒီးပှၤတဂၤလၢအဒိဝဲဒၣ် video ဒၣ်လဲာ်န့ၣ်နီၤ, ပလံးက့ၤက့ၤကိးနီၤ, 24 နၣ်ရံၣ်လၢဃိာ်ပူၤနီၤ, အဃိသတးန့ၣ်နီၤ နမ့ၢ်ကွၢ်န့ၣ်နီၤ အောင်ဆန်းစုကြည် ပၢတၢ်ဆၢကတီၢ်နာ်က့သ့ၣ်နီၤ, ကလုာ်ဒူၣ်သ့ၣ်တဖၣ်န့ၣ် တၢ်တီတုၤသိတၢ်သဘျ့တအိၣ်ဘၣ်နီၤ, အဝဲသ့ၣ်ကျဲးစၢးမၤဝဲဒၣ်လၢရၤလီၤဝဲဒၣ် ပယီၤကလုာ်ဒူၣ်ဒိၣ်စိသနူသ့ၣ်တဖၣ်လီၤနီၤ, အဝဲန့ၣ်နီၤ မ့ၢ်ဝဲဒၣ်သက်သေလီၤမ့ၢ်နီၤ, တၢ်န့ၣ်အဃိန့ၣ်နီၤ တၢ်ဒုးတၢ်ယၤလၢပဒုးဝဲဒၣ်ခဲအံၤန့ၣ် ပကဘၣ်ဒုးဝဲဒၣ်လၢပပှၤကလုာ်အဂီၢ်နီၤ, တမ့ၢ်လၢယတဲလၢတလိၣ်မၤစၢၤဝဲဒၣ်ပှၤပယီၤဘၣ်, ပကဘၣ်မၤစၢၤဝဲကိးဂၤဒဲး ဘၣ်ဆၣ်ဒီးနီၤ အရ့ဒိၣ်ဝဲဒၣ်လၢပပှၤကလုာ် ဘၣ်မနုၤဃိလဲၣ်နီၤ, တၢခံသၢန့ၣ်နီၤ ပပှၤကလုာ်ဒၣ်ဝဲန့ၣ်နီၤ ထီဘိန့ၣ်နီၤ ပှၤလၢအဒိးန့ၢ်တၢ်စိကမီၤသ့ၣ်တဖၣ်န့ၣ်နီၤ တကနၣ်ဃုာ်ဝဲဘၣ်မ့ၢ်နီၤ. ဒီးမ့မ့ၢ်ဒၣ်တခါအံၤန့ၣ်နီၤ လၢ တဲဝဲဒၣ် တၢ်လီၢ်ဖဲလဲၣ်နီၤ အဝဲန့ၣ် တရူး အ tanker တခိၣ်နီၤ အဝဲန့ၣ် လီၤဃံၤဝဲဒ်န့ၣ် ဘၣ်လိာ်သးဒီးအဝဲန့ၣ် လိာ်သးလၢတြၢၤနီၤ, အဝဲန့ၣ် တဲဘၣ်လိာ်သးလၢ အဝဲန့ၣ်သိလ့ၣ်လၢအတီဝဲဒၣ်ထီၣ်မ့ၢ်နီၤ အဃိသတးန့ၣ် Is he able to pregnant? ပှၤတဂၤန့ၣ် နၢ်ဟူလၢအတဲဝဲဒၣ်လၢအဒၢနီၤ, မ့ၢ်အဒၢအသ့ၣ်ညါဘၣ်, ယဆိကမိၣ်ယဘၣ်ဃုသ့ၣ်ညါထီၣ်အဂ့ၢ်တစဲးနီၤ, အဝဲန့ၣ် ယထံၣ်ဝဲဒၣ်လၢတၢ်ဂီၤတခါလၢအဝဲလဲၤထီၣ်ဝဲဒၣ်လၢအဝဲန့ၣ် red carpet န့ၣ် အကၤဝဲဒၣ်ဆ့ကၤပိာ်မုၣ်စ့ၢ်ကီးလီၤလၢအဒၢပူၤလကူနီၤ, အဃိသတးန့ၣ် ကဆဲးကွၢ်နတဲစ့ၢ် ဘၣ်ယၤတဲလၢအဒၢတဘျီ ယကွၢ်လၢ social အတဒၢဘၣ်. ယဆိကမိၣ်အမၤဝဲဒၣ်လၢအဝဲန့ၣ် Photoshop လီၤနီၤ, အလီၤဂာ်ဝဲဒၣ်လၢအဒၢလၢတၢ်ဂီၤလၢ အဝဲန့ၣ် album လၢအထုးထီၣ်ဝဲဒၣ်မ့ၢ်နီၤ. အဃိသတးန့ၣ် အါတက့ၢ်န့ၣ် ပှၤသူဖံအတၢ်သးဝံၣ်ဆၢန့ၣ် ယကနၣ်တသ့ဘၣ်နီၤ, rapper rapper န့ၣ်တခဲဘၣ်နီၤ, အလၢ lyrics သ့ၣ်တဖၣ်န့ၣ်နီၤ, နကနၣ်န့ၣ် အလီၤရၢၢ်လီၤစၢၤတလၢ တမ့ၢ်ပတၢ်ဆဲးတၢ်လၤဘၣ်နီၤ. ပဝဲပကဲပှၤကညီဖိန့ၣ် ပတၢ်ဆဲးတၢ်လၤတမ့ၢ်ဝဲဒၣ်တၢ်လီၤရၢၢ်လီၤစၢၤဘၣ်နီၤ. ပဝဲပတၢ်ဆဲးတၢ်လၤန့ၣ်နီၤ ကဲဝဲဒၣ် တၢ်အိၣ်ပှၤလၢအအိၣ်ဒီးအဝဲန့ၣ် အကဒုလီၤတံၢ်မ့ၢ်ဧါနီၤ, အဝဲန့ၣ်ကလၤဝါကိးဝဲဒၣ်လၢ modest မ့ၢ်ဧါနီၤ. အဃိသတးန့ၣ် အဝဲသ့ၣ်န့ၣ် တၢ်သူၣ်ဝံၣ်သးဆၢသ့ၣ်န့ၣ်နီၤ, အဝဲန့ၣ်နမ့ၢ်ကွၢ်ဝဲဒၣ်လၢအဖျၢၣ်သ့ၣ်န့ၣ်နီၤ, ပှၤပိာ်မုၣ်သ့ၣ်မတၤသ့ၣ်န့ၣ်နီၤ, ပှၤတၢ်ယူးယီၣ်ပာ်ကဲအီၤတအိၣ်ဘၣ်နီၤ. ပှၤပိာ်မုၣ်သ့ၣ်အမိၢ်ပှၢ်က့ၢ်ဂီၤသ့ၣ်န့ၣ်နီၤ, ပှၤပာ်ဒ်သိးလီၤလၢတၢ်မုာ်တၢ်ပျီၢ်အဂီၢ်လီၤနီၤ. နမ့ၢ်ကွၢ်ဒ်န့ၣ်နီၤ, အဝဲသ့ၣ်ဂဲၤလိာ်ဝဲဒၣ်လၢ ပိာ်မုၣ်တၢ်ခွဲးတၢ်ယာ် ပိာ်မုၣ်တၢ်ခွဲးတၢ်ယာ်နီၤ. နမ့ၢ်တပာ်လုၢ်ပာ်ပှ့ၤလီၤနသးန့ၣ် နဃ့န့ၢ်နတၢ်ခွဲးတၢ်ယာ်လၢမတၤဒ်လဲၣ်. မတၤဒုးတၢ်ခွဲးတၢ်ယာ်တခါလၢနဃ့န့ၢ်လဲၣ်နီၤ. နကဘၣ်ပာ်လုၢ်ပာ်ပှ့ၤလီၤနသးစ့ၢ်ကီးမ့ၢ်နီၤ. အဃိသတးန့ၣ် ယဖိသ့ၣ်န့ၣ် တၢ်သူၣ်ဝံၣ်သးဆၢသ့ၣ်မတၤသ့ၣ်န့ၣ် ပှၤသးပှၢ်တၢ်သးဝံၣ်သ့ၣ် ဒုးကနၣ်လီၤ. နာ်က့မ့ၢ်ဘၣ်ဃးလၢအဝဲန့ၣ် အဝဲန့ၣ်ပှၤသူဖံဖိ rapper တၢ်သးဝံၣ်ဒ်န့ၣ်ဒ်လ့ၤတက့ၤဒ် ယတဒုးကနၣ်ဘၣ်. ယတအဲၣ်ဒိးလၢအဝဲသ့ၣ်တၢ်ဆဲးတၢ်လၤကလီၤဂာ်ဒ်န့ၣ်ဘၣ်မ့ၢ်နီၤ. အဃိသတးန့ၣ် ပတဲဒ်န့ၣ်န့ၣ်နီၤ, ပှၤတနီၤနီၤကဆိကမိၣ်လၢနီၤ ပကွၢ်တလီၤဝဲဒၣ်ကလုာ်ဂၤနီၤ. အဝဲန့ၣ် နမ့ၢ်ကွၢ်န့ၣ်မ့ၢ်နီၤ, တၢ်လၢ တၢ်ဆဲးတၢ်လၤန့ၣ်မ့ၢ်နီၤ, တၢ်ဆဲးတၢ်လၤလၢအစိာ်ကဖီထီၣ်ဝဲဒၣ်နပှၤကလုာ်အိၣ်, တၢ်ဆဲးတၢ်လၤတနီၤနီၤန့ၣ် တစိာ်ကဖီထီၣ်နပှၤကလုာ်ဘၣ်. အဃိသတးန့ၣ် တၢ်ဆဲးတၢ်လၤဒ်န့ၣ်တကလုာ်လၢနီၤ အပာ်လၤပာ်ကပီၤဝဲဒၣ်မုၣ်ကီၤလံၢ်မ့ၢ်ဂ့ၤ, တၢ်ဆဲးတၢ်လၤလၢ အဝဲန့ၣ် တပာ်လုၢ်ပာ်ကဲပိာ်မုၣ်န့ၣ်ဒီး ဝဲဒ်အဝဲန့ၣ် ပတအဲၣ်ဒိးလၢပဒံးပဖိဒီးအဝဲန့ၣ် ကဒိၣ်ထီၣ်လၢတၢ်ဒ်န့ၣ်သ့ၣ်တဖၣ်ဘၣ်မ့ၢ်နီၤ. Okay, တၢ်ဘျုးဒိၣ်မးလီၤ. တၢ်သံကွၢ်အိၣ်ဧါနီၤ. ခဲအံၤန့ၣ် project တခါလၢ ဒီးခါတဖျၢၣ်အံၤန့ၣ် ယဖုထီၣ်ဝံၤန့ၣ်နီၤ, ယကတ့ထီၣ်ဝဲဒၣ်ဒ်သိးဝဲန့ၣ် မၤဒ်လဲၣ် ပှၤဖိသၣ်အရိမ့ၢ်နီၤ, လၢယကမၤဝဲဒၣ်ဖိသၣ် video အဂီၢ်နီၤ, လၢကမၤလိအါထီၣ်ပှၤကညီကျိာ်မ့ၢ်နီၤ. အဃိသတးန့ၣ်နီၤ ယကဘၣ်မၤထီၣ်န့ၣ် အိၣ်ဒီးဒူၣ်ဒံးအဃိသတးန့ၣ် excited ဒိၣ်မး. မ့ၢ်ဝံၤခါဆူညါန့ၣ်နီၤ, တၢ်ပြၢလၢယ plan လီၤဃာ်န့ၣ် အိၣ်ဝဲဒၣ်တဘျုးခါဒံးနီၤ. အဃိသတးန့ၣ် ကဒုးသ့ၣ်ညါသုလၢခံ, ဒီးတလါညါအံၤန့ၣ်နီၤ, တချုးလါကတၢၢ်ဘၣ်ဟီဒ်န့ၣ်နီၤ, အဝဲန့ၣ် ဖိသၣ်လၢအနုာ်လီၤဝဲဒၣ်တၢ်ပြၢသ့ၣ်တဖၣ်လၢအကဲဝဲဒၣ်နီၤ, ကးဒိၣ်ခါဆံသ့ၣ်တဖၣ်န့ၣ်နီၤ, ကဆှၢန့ၢ်အ video မ့ၢ်နီၤ, ပှၤဆှၢအိၣ်တဂၤခံဂၤလံ. နာ်က့ နမ့ၢ်ဆိကမိၣ်လၢနမၤဂ့ၤထီၣ်သ့ဒ် နအဲၣ်ဒိးဆှၢအါထီၣ်ဒ် နအဲၣ်ဒိးဆှၢကဒါက့ၤအီၤဒ်န့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ. ဘၣ်မနုၤအဃိလၢတၢ်ဆၢကတီၢ်အိၣ်တုၤဝဲဒၣ်လၢ လါ November 25 သီမ့ၢ်နီၤ. အဃိသတးန့ၣ်နီၤ, အဝဲသ့ၣ်မ့ၢ်ဆှၢန့ၢ်အဝံၤန့ၣ် ပက edit ဘျီန့ၣ် ပကတီၤထီၣ်လၢဖိသၣ် channel ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်သုဖိသ့ၣ်တဖၣ်လၢကကွၢ်ဝဲဒၣ်ဒ်သိးကမၤလိအါထီၣ်က့ၤဒၣ်ပှၤကညီကျိာ်မ့ၢ်နီၤ. ဒီးထီဘိန့ၣ်နီၤ, ပကအိၣ်ဝဲဒၣ်ဒီးတၢ်ပြၢအကလုာ်ကလုာ်လၢ ကစိာ်ကဖီထီၣ်ဝဲဒၣ်အဝဲန့ၣ် ပှၤကညီကျိာ်နီၤ, ဒီးတၢ်ဆဲးတၢ်လၤမ့ၢ်နီၤ. နၤလၢအဂ့ၤကိးဂၤဒဲးနီၤ, ဟ့ၣ်ဂံၢ်ဘါလၢ thumbs up, ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်နီၤ. Bye bye, happy Sabbath day နီၤ, tomorrow အီၤဒ်န့ၣ် happy Sunday နီၤ, ယတဲဘၣ်က့ၤ.